အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါတဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel လၢတနံၤညါအံၤ မ့ၢ်ဝဲဒၣ်လါမၤရှး 18 သီ 2022 အနံၤန့ၣ်လီၤ. 2023 အနံၤန့ၣ်လီၤ. ဒီးပကဟဲတဲလိာ်သးတၢ်ကစီၣ် လၢယတဲညီနုၢ်အီၤသ့ၣ်တဖၣ်ထံဖိကီၢ်ဖိ တၢ်ကစီၣ်တၢ်ပိာ်ထွဲတဆီဘၣ်တဆီန့ၣ်လီၤ. ဒီးတနံၤညါအံၤန့ၣ် တၢ်ကစီၣ်လီၤစ့ၣ်ဝံၤစါကစီဒီနီၤ တဝဲနီၤ ပကတဲလိာ်သး အဝဲ ဘၣ်ဃးတၢ်ဂ့ၢ်လၢ တၢ်ကဖီၣ်ဝဲဒၣ် Putin မ့ၢ်ဂ့ၤ, ဒီးအမဲရကၤတၢ်စုတၢ်ကဝဲၤသ့ၣ်တဖၣ်န့ၣ်မ့ၢ်ဂ့ၤ, ဒီးတၢ်ဒုးတၢ်ယၤတၢ်ဟူးတၢ်ဂဲၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဝဲဒၣ်အံၤ ပကကွၢ်ဝဲဒၣ်ဖဲစဲးဖိလၢတၢ်ဂီၤမူအပူၤ, ပကစးထီၣ်တဲန့ၢ်လိာ်သးဘၣ်ဃးလၢအဝဲတၢ်ကဖီၣ်ဝဲဒၣ် Putin အဂ့ၢ်နီၤ, ပမ့ၢ်ယကလဲၤဝဲဒၣ်ဆူတၢ်ဂ့ၢ်လၢအဂၤတဆီတဆီန့ၣ်လီၤ. အဝဲ ဒ်သိးလၢပသ့ၣ်ညါတ့ၢ်အသိးနီၤ ဖဲလါမၤရှး 17 သီန့ၣ် ICC နီၤ အကဲဝဲဒၣ် International Criminal Court မ့ၢ်နီၤ, အကဲဝဲဒၣ်ကွီၢ်လၢဟီၣ်ခိၣ်တီတဖျၢၣ်န့ၣ်, အဝဲထုးထီၣ်ဝဲဒၣ်လံာ်လၢလူၤဖီၣ်, လူၤဖီၣ်တမ့ၢ်ဘၣ် ထုးထီၣ်ဝဲဒၣ်လံာ်လၢကဖီၣ်ဝဲဒၣ် arrest နီၤ Putin တဂၤ ဒီးအဝဲတၢ်ပိာ်မုၣ်တဂၤနီၤ, တမ့ၢ်ထဲ Putin တဂၤဘၣ်, ပှၤ Russia ခံဂၤလၢမ့ၢ်ဝဲဒၣ် Russia ကီၢ်ခိၣ်တဂၤ ဒီးပိာ်မုၣ်တဂၤန့ၣ် ကိးဝဲဒၣ်မံၤလၢ Maria နီၤ, ဒီးလၢအဝဲဒၣ်အ last name ဟီဒ်န့ၣ် ထီမးကိးတဘၣ်ဘၣ် ပကကိးဝဲဒၣ်လၢ Maria လီၤနီၤ, Miss Maria န့ၣ် အပိာ်မုၣ် ဒီးအဝဲဒၣ်နာ်က့န့ၣ် တၢ်ထုးထီၣ်လံာ်တကတီၢ်ဃီတဘျီဃီဒီး တၢ်ကဖီၣ်ဝဲဒၣ် Putin ဖဲလါမၤရှး 17 သီမဟါကတနံၤန့ၣ်လီၤ. အဃိန့ၣ်န့ၣ် တၢ်ဖီၣ်ဝဲဒၣ် Putin အတၢ်ဂ့ၢ်တၢ်ကျိၤအီၤဒ်န့ၣ် ပသ့ၣ်ညါတၢ်လီၤ. ပတတဲလၢအဂ့ၢ်အါလၢၤဘၣ် Putin န့ၣ် နသ့ၣ်ညါလီၤ. အကဲပှဲၤညီကဲလဲၣ်ခဲခဲန့ၣ် အဝဲလဲၤဒုးတၢ်လၢ Ukraine န့ၣ် အဝဲမၤသံဝဲဒၣ်န့ၣ် တမ့ၢ်ထဲသုးလၢၤဘၣ်နီၤ, ပာ်ဒီးဖိသၣ် ပာ်ဒီးပှၤမိၢ်ဒၢ ပာ်ဒီး ပှၤထံဖိကီၢ်ဖိပှၤသးပှၢ်နီၤ innocent people ဒီဒူၣ်တၢ်ဝဲန့ၣ် မ့ၢ်ဝဲဒၣ်တၢ်လၢ အဝဲဒၣ် criminal လၢ court အပတီၢ်ညါဒီးပသ့ၣ်ညါလီၤ. ဒီးဒ်သိးလၢပတဲန့ၣ်ဒီး ဒီတနံၣ်န့ၣ် တၢ်ဒုးစးထီၣ်ဝဲဒၣ်လၢအပူၤကွံာ် 2022 န့ၣ် အဝဲ Ukraine အနီၢ်ကစၢ်ဒၣ်ဝဲ ဂုာ်ကျဲးစၢးထၢဖှိၣ်ဝဲဒၣ်တၢ်အုၣ်ကီၤသးသ့ၣ်တဖၣ်န့ၣ်တခါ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  ဒ်သိးလၢအဲၣ်ဒိးဝဲဒၣ် ICC သ့ၣ်ကဟံးထီၣ်ဖီထီၣ်မူဒါလၢ ကဟံးဝဲဒၣ် Putin အတၢ်ကမၣ်လၢအဝဲဒၣ်မ့ၢ်စ့ၢ်ကီးပှၤတဂၤလၢ မ့ၢ်ဝဲဒၣ်ပှၤတဂၤလၢတမ့ၢ်မ့ၢ်စ့ၢ်ကီးဘၣ် မ့ၢ်လီၤလံနီၤ, မ့ၢ်ဝဲဒၣ်ပှၤတဂၤလၢအမၤအၢမၤနးဝဲဒၣ် Ukraine ထံဖိကီၢ်ဖိတကးဘၣ်မၤသံဝဲ ဒီးလၢအကျါန့ၣ် အဝဲဒၣ်တမ့ၢ်ထဲမၤသံဘၣ် အကဲဝဲဒၣ်မၤတရီတပါ အသုးသ့ၣ်တဖၣ်န့ၣ် မၤတရီတပါပှၤပိာ်မုၣ်ပိာ်မၢၤဒီးအိၣ်က့ၢ် ဒီးမ့ၢ်တဲဟီဒုးပှၤမၤတၢ်ကမၣ်ဖိဒီးကအိၣ်ဝဲဒီဒူၣ်န့ၣ် ကွၢ်လၢအသုးတရၢန့ၣ်ဒီး ပှၤတၢ် Putin အခိၣ်ဒိကတၢၢ်ဂၤဒီးကလုၢ်လီၤလၢမၤဒီးဘၣ်မၤမ့ၢ်ဧါ, နာ်က့ဒီးယဆိကမိၣ်လၢ အပျဲၢ်တရၢနာ်က့ဒီး Putin တတဲကီးလၢလဲၤမၤတရီတပါပှၤပိာ်မုၣ်ပိာ်မၢၤတတဲကီးက့ၢ်ဘၣ် ပှၤတဲလဲၤဒုးတၢ် ဒီးအဝဲသ့ၣ်လဲၤဝဲဒီးလဲၤတၢ်ဒုးယံာ်ယံာ်ဒီး အသူၣ်သိသးသိထီၣ်ဒီးကမၤနၢ်ကၠီၤအသးဒီးကအိၣ်တနီၤက့ၢ် မၤသံဘှဲၣ်မဲာ်တၢ်ဒီးအိၣ်က့ၢ်နီၤ, တၢ်လၢသုးမ့ၢ်ဒၣ်န့ၣ် သ့ၣ်ညါလၢဘၣ်မၤသံတၢ်လီၤမ့ၢ်နီၤ, ပှၤမၤသံဒုၣ်ဒါလီၤဒီးမၤသံပူၤပူၤလီၤ, နာ်က့ဒီးပှၤဖီၣ်ဒီးပှၤဖီၣ်တဘျီဃီလၢအခိၣ်ဖးဒိၣ် Putin တဂၤန့ၣ် ပှၤထုးထီၣ်ဝဲဒၣ်လံာ်လၢ ICC ထုးထီၣ်ဝဲဒၣ်လံာ်လၢ ဖီၣ်ဝဲဒၣ် Putin န့ၣ်မ့ၢ်နီၤ, ဒီးအဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပတတဲလၢအဂ့ၢ်ဘၣ် ပသ့ၣ်ညါလီၤ Putin တၢ်ကမၣ်အီၤသ့ၣ်တဖၣ်န့ၣ် လၢအလဲၤဒုးတၢ်ဒီး အဝဲ တဲလီၤဝဲဒၣ်တၢ်ဒုးဒီးလဲၤဒုးတၢ်ဒီး Ukraine သ့ၣ်တဖၣ်န့ၣ်နီၤ ပှၤသံဒီဒူၣ်ဒီထၢ Ukraine နီၢ်ကစၢ်ဒၣ်ဝဲအိၣ်ဒီးတၢ်အုၣ်ကီၤသး ထၢဖှိၣ်ပာ်ဖှိၣ်ဝဲဒၣ် ဒီးဆှၢထီၣ်ဝဲဒၣ်ဆူ ICC ဒ်န့ၣ်အသိးလၢအမဲရကၤနာ်က့န့ၣ် ဂုာ်ကျဲးစၢးဝဲဒၣ်လဲၤလူၤ ဒ်သိးလၢအဝဲလဲၤဃုဝဲဒၣ်တၢ်အုၣ်ကီၤသးလၢ ဘၣ်ဃးဒီးတၢ်မၤသံတၢ်သ့ၣ်တဖၣ်န့ၣ်နီၤ ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် လဲၤမၤန့ၢ်ဝဲလီၤတံၢ်လီၤဆဲး အိၣ်ဒီး video အိၣ်ဒီးအက့အခီ အိၣ်ဒီးတၢ်အုၣ်ကီၤသးခဲလၢာ်ခဲဆ့လၢတၢ်ကဲထီၣ်သးဒီး ပှၤ Ukraine ထံဖိကီၢ်ဖိတမံၤလၢ်လၢ်တခါလၢ်လၢ်လၢ် အဝဲသ့ၣ်မၤန့ၢ်ဝဲဒီးထၢဖှိၣ်ဝဲ ဒီးဆှၢထီၣ်ဝဲဒၣ်ဆူ International Court ICC န့ၣ်လီၤ. အဃိသတးန့ၣ်ဒီး နဆိကမိၣ်လၢ ICC နာ်က့န့ၣ် အဝဲမၤကြီဝဲတဘူၣ်စ့ၢ်ကီးဘၣ်နီၤ အဝဲထုးထီၣ်ဖီၣ်ပှၤညီနုၢ်ဒီးန့ၣ် တၢ်အုၣ်ကီၤသးန့ၣ် ကဘၣ်အိၣ်စ့ၢ်ကီးလီၤ. ဒီးဂဲၤလိာ်ဝဲဒၣ်ဒီတနံၣ်လံနီၤ အဝဲဒၣ် Ukraine မ့ၢ်ဂ့ၤ ဒီးထံကီၢ်ဂၤသ့ၣ်တဖၣ်ဆီၣ်သနံးဝဲဒၣ် ICC န့ၣ် လၢကမၤတၢ်တမံၤမံၤလၢကဖီၣ်ဝဲဒၣ် Putin မ့ၢ်နီၤ Putin န့ၣ် ဘၣ်မနုၤအဃိလၢအမဲရကၤန့ၣ် တဲဝဲထီဘိလၢ Putin အတၢ်ဖံးတၢ်မၤသ့ၣ်တဖၣ်န့ၣ် တၢ်ဒုးမ့ၢ်ဝံၤဒၣ်လဲာ်န့ၣ် အကဘၣ်လီၤက့ၤဝဲဒၣ်အပှ့ၤမ့ၢ်နီၤ ကဘၣ်လီၤက့ၤဝဲဒၣ်တၢ်ပှ့ၤန့ၣ် ဆိတၢ်ပှ့ၤသ့ၣ်တဖၣ်န့ၣ် ကပာ်ဝဲဒၣ်ဒီးပှၤသးသမူအမနုၤမတၤခဲလၢာ်လီၤ. ဆိကမိၣ်သးလီၤလၢက့ဒီးကပာ်ယဲၢ်နီၤ တၢ်ဟးဂူာ်ဟးဂီၤသ့ၣ်မနုၤလဲၣ် တုၤလၢပှၤဖီၣ်မ့ၢ်ချုးလံဘျီဒုဒီး အဝဲ တၢ်ကမၣ်န့ၣ် လၢအဝဲကဘၣ်ဟံးထီၣ်ဖီထီၣ်က့ၤ response သ့ၣ်တဖၣ်ဒီး ကအိၣ်ဝဲဒၣ်လၢလီၢ်ခံတပတီၢ်ဒီးမ့ၢ်ဧါ ကဘၣ်ဘှီန့ၢ်က့ၤပှၤဝ့ၢ်ဧါမ့ၢ် ကဘၣ်အိၣ်လၢထီၣ်ပှ့ၤန့ၢ်ပှ့ၤန့ၢ် ဖဲန့ၣ်ခါဒီးတတုၤဃီၤဒံးဘၣ် ခဲခဲအံၤဒီးတၢ်ထုးထီၣ်ဝဲဒၣ်လံာ်လၢတၢ်ကဖီၣ်ဘၣ်ဖၢဒံးလီၤ. ဒ်န့ၣ်အသိးလီၤ ဒီး Maria နီၤ Maria တၢ်ပိာ်မုၣ်တဂၤနာ်က့န့ၣ် အဝဲမၤစ့ၢ်ကီးဒၣ်လၢ အဝဲ Russia Federal ဘၣ်ဃးလၢ children ပှၤဖိဒံဖိသၣ်အ right မ့ၢ် တၢ်ခွဲးတၢ်ယာ်သ့ၣ်တဖၣ်န့ၣ် ဒီးအဝဲဒ်သိးပတဲန့ၣ်လီၤ တၢ်ဒုးအဖၢမုၢ်တၢ်ဒုးအကတီၢ်န့ၣ်နီၤ ဖိသၣ်သ့ၣ်တဖၣ်န့ၣ် ဘၣ်တၢ်ထုးဖးကွံာ်အီၤဒီး အမိၢ်အပၢ်ဒီးတၢ်ဒုးကဲထီၣ်သးဖဲန့ၣ် အမိၢ်လၢတပူၤအဖိလၢအဆံးလၢန့ၣ် ပှၤဟံးတၢ်မ့ၢ်နီၤ ပှၤဟံးအတၢ်လၢပှၤလဲၤကၠီးဝဲဒၣ်ဆူ Crimea Crimea လၢအကဲဝဲဒၣ်တၢ်လီၢ်လၢအဝဲဒၣ် Putin တဲဝဲသးတၢ်လၢဟံးန့ၢ်ဝဲဒၣ် Ukraine တၢ်ဖဲ 2024 အနံၣ် တၢ်တဘ့ၣ်န့ၣ်မ့ၢ်နီၤ ဖဲပီၣ်လဲၣ်သူန့ၣ် တၢ်လီၢ်တတီၤန့ၣ် ပှၤဝဲသ့ၣ်လဲၤကၠီၤဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်ဒီး ဒ်သိးလၢအဝဲကက့ၤဘုၣ်ဝဲ မ့ၢ်တဲတၢ်ကတိၤယိာ် ကက့ၤဘုၣ်ဝဲဒၣ်ဒ်သိးလၢ ကသွံန့ၢ်ဝဲအသဘီသယါလၢကသးဟ့ အနီၢ်ကီၢ်ဒီးပှၤသ့ၣ်တဖၣ်န့ၣ် ကဲ Ukraine ဖိသၣ်နီၤ Ukraine အဖိ Ukraine အသွံၣ် ဘၣ်ဆၣ်န့ၣ် ကက့ၤကၠီၤဝဲဒၣ်ဒ်သိးလၢ ကဒုးကဲထီၣ်ဝဲဒၣ်လၢ ကသွံန့ၢ်ဝဲအသဘီတယါလၢခီပညီဒ်သိးလၢမုၢ်တနံၤကက့ၤထီဒါက့ၤဝဲဒၣ် အပှၤကလုာ်အဝဲဒၣ် Ukraine ဖိသၣ် အဲ တမ့ၢ်အသ့ၣ်ညါတၢ်မ့ၢ်ယၤန့ၣ် လဲၤကၠီၤနီၢ်ဆံးခါ နသိၣ်လီၤက့က့က့ နသိၣ်လီၤအံၤန့ၣ် အဝဲသ့ၣ်ဖိသၣ်ဒီးအဝဲခိၣ်နူာ်ပူၤတၢ်အိၣ်အံၤန့ၣ်ခဲလၢာ်လီၤနီၤ မုၢ်တနံၤမ့ၢ်ဒိၣ်ထီၣ်ဒီး ပှၤကမၢအက့ၤထီဒါက့ၤဝဲဒၣ် အဝဲဒၣ်အပှၤကလုာ် Ukraine အဂီၢ်န့ၣ်လီၤ. အန့ၣ်တၢ်ရဲၣ်တၢ်ကျဲၤတခါန့ၣ် အိၣ်ဝဲဒၣ်လၢတၢ်ဒုးစးထီၣ် ပူၤပှၤပူၤပှၤနီၤ အိၣ်မးမးလီၤ. အဃိန့ၣ် ပှၤဖိသၣ်တဘျုးကထိညါန့ၣ် ဒ်သိးယတဲတၢ်ကစီၣ်လၢအပူၤကွံာ်န့ၣ် အိၣ်တဘျီလံ. ပှၤဖိသၣ်တဘျုးကထိညါအဃိန့ၣ်ဒီး အဝဲန့ၣ် ပိာ်မုၣ်တဂၤန့ၣ် နာ်က့န့ၣ် Maria န့ၣ် ICC ထုးထီၣ်လံာ်လၢကဖီၣ်အီၤန့ၣ် တၢ်တမံၤဃီဒီး အဝဲဒၣ်ပူၤတ့ၢ်လီၤဝဲဒၣ် အဝဲတၢ်ကမၣ်န့ၣ် ဒ်သိးပူၤတ့ၢ်စ့ၢ်ကီးလီၤနီၤ အဝဲဟံးန့ၢ်ဆူၣ်ဝဲဒၣ် ဖိဒံဖိသၣ်သ့ၣ်တဖၣ်လၢတၢ်ဒုးပျီအပူၤန့ၣ် ခီမ့ၢ်တဲန့ၣ် ထုးဖးဝဲဒၣ်ဖိသၣ်သ့ၣ်တဖၣ်ဒီး အမိၢ်အပၢ်မ့ၢ်နီၤ လဲၤဟံးဝဲဒၣ်ပှၤဖိလၢက့ၤကၠီၤဝဲဒၣ်လၢကီၢ်တဘၣ်တၢ်သိၣ်တၢ်သီဘၣ် ဟံးန့ၢ်ဆူၣ်လီၤ တမ့ၢ်ဝဲဒၣ်လၢ အဝဲဒၣ်ဘၣ်တၢ်သိၣ်တၢ်သီဘၣ်နီၤ. ဒီးဘၣ်ဆၣ်သနာ်က့န့ၣ် မ့မ့ၢ်လၢ Maria တၢ်ပိာ်မုၣ်ဂၤန့ၣ် တဲဝဲဒၣ်လၢ ပဟံးဝဲဒၣ်ဖိသၣ်သ့ၣ်တဖၣ်န့ၣ် တမ့ၢ်လၢ အဝဲဒၣ်ပတၢ်ပာ်သးအိၣ်ဒ်သိးလၢအဝဲ ICC တဲအဝဲသ့ၣ်ဘၣ်နီၤ. အဝဲသ့ၣ်တဲဝဲဒၣ်လၢခီမ့ၢ် တၢ်ဒုးအဖၢမုၢ် တၢ်ဒုးကဲထီၣ်သးအဖၢမုၢ်န့ၣ် ဒ်သိးဖိသၣ်သ့ၣ် Ukraine ဖိသၣ်သ့ၣ်တဖၣ်န့ၣ် က safe အဂီၢ်န့ၣ် ပဘၣ် ခီပဘၣ်ထုးထီၣ်ကွံာ်အီၤလၢတၢ်ဒုးပျီမ့ၢ်နီၤ ဒ်သိးလၢတၢ်လဲၤပာ်က့ၤအီၤတၢ်လီၢ်လၢအ safe န့ၣ်လီၤ. အနီၢ်ကီၢ်န့ၣ် အဝဲနသ့ၣ်ညါလၢတၢ်ဒုးပျီပူၤနီၤ အနီၣ်ဂံၢ်တၢတၢ်လၢပဘၣ်သ့ၣ်ညါန့ၣ် အဝဲတၢ်ဒုးပျီပူၤန့ၣ် အမ့ၢ် နာ်က့တမ့ၢ်တလဲၤဒုးတၢ်ဘၣ်န့ၣ် ဖိသၣ်သ့ၣ်တဖၣ်န့ၣ် တမ့ၢ်လၢအကဘၣ်ကွၢ်ဆၢၣ်မဲာ်တၢ်ဒီးတၢ်ဒုးသ့ၣ်တဖၣ်န့ၣ်ဘၣ်. ဒီးအဒိအဝဲတၢ်ဒုးကဲထီၣ်လံန့ၣ် နမ့ၢ်တဟံးက့ၤအီၤဘၣ်န့ၣ် အကသံ အဝဲဒၣ်တၢ်ကမၣ်န့ၣ် ကအိၣ်ဝဲဒၣ်လၢ Russia အဝဲမ့ၢ်တသံဘၣ်ဒီး အဝဲဖိသၣ်သ့ၣ်တဖၣ်န့ၣ် ကပိာ်အမိၢ်အပၢ်ခံ ကပိာ်အမိၢ်ခံလဲၤစံၣ်အိၣ်ဝဲဒၣ်ဒိၣ်ခါသဲးလၢထံကီၢ်ဂၤလီၤမ့ၢ်နီၤ. အဝဲန့ၣ်န့ၣ် တၢ်မၤအသး အဃိသတးန့ၣ် တၢ်ကမၣ်န့ၣ် လီၤပလိာ်လိာ်သးလၢ ICC ထုးထီၣ်ဝဲဒၣ်နီၤ. အဃိသတးန့ၣ် Maria ဒီး Putin ခံဂၤန့ၣ်လီၤ. ဒီးအဝဲ ဖဲဖဲန့ၣ်ဒီး တၢ်သံကွၢ်အိၣ်ထီၣ်ဝဲဒၣ်ဒီဒူၣ်လၢ Putin န့ၣ် နသုဆိကမိၣ်လၢ ပှၤဖီၣ်အီၤကန့ၢ်ယၤ ပှၤဖီၣ်အီၤကသ့ယၤနီၤ. တၢ်လၢ အဝဲတၢ်လၢသ့တန့ၢ်န့ၣ် အတဒ်သိးဘၣ်မ့ၢ်နီၤ. ပှၤမ့ၢ်တၢ်သံကွၢ်မ့ၢ်အိၣ်ထီၣ်လၢ Putin န့ၣ် ပှၤမ့ၢ်ဖီၣ်အီၤသ့ဧါ, ဖီၣ်အီၤသ့, ဖီၣ်အီၤသ့ဘၣ်မနုၤအဃိလဲၣ် အတၢ်ကမၣ်အိၣ်ဒီဒူၣ်နီၤ. ဒီးတၢ်ကမၣ်သ့ၣ်တဖၣ်လၢ အမၤတ့ၢ်ဝဲ criminal လၢဟီၣ်ခိၣ်ဒီတဖျၢၣ်လၢလဲၤဒုးလၢ Ukraine ခဲကနံၣ်န့ၣ် ပှၤသ့ၣ်ညါန့ၣ် အဝဲဒၣ်ဒီဒူၣ်ဒီထၢန့ၣ် အိၣ်ဒီးတၢ်အုၣ်ကးလီၤတံၢ်လီၤဆဲးအဃိန့ၣ် ပှၤမ့ၢ်အဲၣ်ဒိးဖီၣ်န့ၣ် ပှၤဖီၣ်အီၤသ့. အဃိန့ၣ် လၢတၢ်န့ၣ်အဃိန့ၣ် ICC န့ၣ် ထုးထီၣ်ဝဲဒၣ်လံာ်လၢ အဝဲဒၣ်ဟ့ၣ်လီၤဝဲဒၣ်လံာ်ဖီၣ်နီၤ အဝဲလၢကဘၣ်ဖီၣ်အီၤန့ၣ်လီၤ. အဃိန့ၣ် ပှၤဖီၣ်အီၤသ့နီၤ ဖီၣ်အီၤပၢ ခီဖျိတၢ်ကမၣ်အဃိန့ၣ် နဖီၣ်အီၤသ့ နဖီၣ်အီၤပၢအဃိန့ၣ် ပှၤဖီၣ်န့ၣ်လီၤ. ဒီးအိၣ်ဒံးလၢမ့ၢ်ဖီၣ်အီၤန့ၢ်ကီၢ်ယၤတန့ၢ်ယၤမ့ၢ်ယၤ ဒီးတၢ်နဖီၣ်အီၤန့ၢ်ယၤတန့ၢ်ယၤန့ၣ် Putin အိၣ်လၢအဝ့ၢ်ခိၣ် လၢအဟံၣ်တၢးဝါဝါပူၤန့ၣ်နီၤ အဃိန့ၣ် နကလဲၤဖီၣ်အီၤကဲလဲၣ်မ့ၢ်ယၤ ဒီးအဝဲဒၣ်န့ၣ် ဘၣ်တၢ်ကးဘၢလၢအဝဲဒၣ်အသုးသ့ၣ်တီး အဝဲအသုးန့ၣ်တီးခရးဘျီဒုး အထံဖိကီၢ်ဖိ အဲၣ်အီၤရးနီၤ တၢ်လၢ Putin န့ၣ် အဃိန့ၣ် နကအိၣ်နကလဲၤဖီၣ် ပိၢ်စၢ်ကဲလဲၣ်မ့ၢ်ယၤ အဃိန့ၣ် အဝဲ လၢအဝဲ Ukraine အဝ့ၢ်ခိၣ် Kyiv ထံဖိကီၢ်ဖိသ့ၣ်တဖၣ်န့ၣ် တၢ်ဆိကမိၣ်ထီၣ်က့ၤ OK တဲဝဲဒၣ် ICC န့ၣ် ထုးထီၣ်ဝဲဒၣ်လံာ်ကဲအံၤန့ၣ် လၢကဖီၣ် Putin န့ၣ် မ့ၢ်ဖီၣ်ဝဲကန့ၢ်ယၤနီၤ အလီၤဆိကမိၣ်ယဲနီၤ အလီၤဆိကမိၣ်ယဲအဃိန့ၣ် ဖီၣ်ကန့ၢ်ယၤဒီး ခီပညီ ဖီၣ်မ့ၢ်န့ၢ်ဒီးကမၤဝဲကၢ်လီၤမ့ၢ်ယၤ ကမၤဝဲကဲလဲၣ် ကလဲၤဖုနုာ်ဝဲဖဲလဲၣ် ကမၤဝဲမနုၤမတၤမ့ၢ်မနုၤ တၢ်သံကွၢ်အိၣ်ထီၣ်ဝဲဒၣ်လၢ Ukraine ထံဖိကီၢ်ဖိအကျါစ့ၢ်ကီး ဒီးနာ်က့တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ တဲဝဲဒၣ် ဖီၣ်န့ၢ်ဂ့ၤတန့ၢ်ဂ့ၤဒီး အနာ်က့န့ၣ် အစှၤကတၢၢ်မ့ၢ်နီၤ at least န့ၣ် ICC န့ၣ် မၤဒံးဝဲဒၣ်တၢ်တမံၤမံၤနီၤ စးထီၣ်ဝဲဒၣ်အတၢ်ဖံးတၢ်မၤလၢ ကဟံးထီၣ်ဝဲဒၣ်ကဖီၣ်ထီၣ်ဝဲဒၣ်အမူအဒါလၢကစးထီၣ်လူၤဖီၣ်ဝဲဒၣ် Putin ပှၤမၤတၢ်ကမၣ်အၢသီသ့ၣ်တဖၣ် ဒီးအပျဲၢ်နီၤ ခဲကဲအီၤဒီးခံဂၤဒီး ဆိကမိၣ်ယကဟဲပှဲၤဂၤလၢတကအါထီၣ်န့ၣ်မ့ၢ်နီၤ လၢတၢ်ကဲန့ၣ်အဃိန့ၣ် အဝဲဒၣ် တၢ်သံကွၢ်အိၣ်ထီၣ်ဝဲဒၣ်ဒီး အဝဲ Ukraine ထံဖိကီၢ်ဖိသ့ၣ်တဖၣ်တဲဝဲဒၣ်လၢ န့ၢ်ဂ့ၤတန့ၢ်ဂ့ၤနာ်က့ဒီး မ့ၢ်စးထီၣ်ဘၣ်လဲၣ် နကိးညါလၢတစးထီၣ်နီတစဲးဘၣ်မနုၤအဃိလဲၣ် ဒ်သိးယတဲ Ukraine ဃ့ဝဲဒၣ်န့ၣ် ဒီတနံၣ်လံနီၤ လၢတၢ်ဒုးကဲထီၣ်လံၤလံၤန့ၣ် မၢဝဲဒၣ် ICC ကမၤတၢ်တမံၤမံၤ ကမၤတၢ်တမံၤမံၤဒီး အမဲရကၤန့ၣ် တဲဝဲဒၣ်လၢ Putin န့ၣ် မုၢ်တနံၤကဘၣ်အဝဲလီၤက့ၤဝဲဒၣ် တၢ်ပှ့ၤတၢ်ကလံၤသ့ၣ်တဖၣ်န့ၣ်လီၤ. အဃိန့ၣ် ပှၤမ့ၢ်ချုးအီၤသပှၢ်တၢၢ်ဒုဒီး ကဘၣ်လီၤဝဲဒၣ် ဒီဒူၣ်ညါနီၤ ဒီဒူၣ်ညါ ဒီးဖဲဖဲန့ၣ် ယကပျဲန့ၢ်သုတၢ်ဂီၤတဘ့ၣ်နီၤ အဝဲဒၣ်ဘၣ်ဃးဒီး ICC party နီၤ တၢ်လၢ ICC party န့ၣ် ဒီပုၢ်ဝဲၢ်အဝဲ အအိၣ်တအါဘၣ် အအိၣ်ဝဲဒၣ် 123 န့ၣ် ဖးအါညါနီၤ တအါဘၣ်သ့ဧါ 123 နီၤ လၢအမ့ၢ်ဝဲဒၣ် party ပတဲတ့ၢ်မး member မ့ၢ်နီၤ လၢအသးလီၤပလိာ်သုကွၢ်ဝဲဒၣ်တၢ်လါလါသ့ၣ်တဖၣ်န့ၣ် အကဲဝဲဒၣ် party လဲၤလဲၤလီၤမ့ၢ်နီၤ အကဲဝဲဒၣ် Rome Statute လၢအကဲဝဲဒၣ် အဝဲဒၣ် ICC နီၤ အဝဲဒၣ် International Criminal Court member သ့ၣ်တဖၣ်န့ၣ်ဒီး အဝဲသ့ၣ်ဖဲ Netherlands မဟါကအုတဲထီၣ်ဝဲဒၣ်ဘၣ်ဃးလၢ ဟ့ၣ်လီၤဝဲဒၣ်လံာ်လၢတၢ်ကဖီၣ်ဝဲဒၣ် Putin အဖီခိၣ်န့ၣ်နီၤ ဒ်သိးပတဲန့ၣ် တမ့ၢ်လၢထံကီၢ်ကိးဘ့ၣ်ဒဲးန့ၣ် အဘၣ်သးဝဲဒၣ်လၢ အဝဲပှၤကဖီၣ် Putin ဘၣ် အသးတလီၤပလိာ်ဘၣ်မ့ၢ်နီၤ အတၢ်ထံၣ်တလီၤပလိာ်ဘၣ် ဘၣ်ဆၣ်သနာ်က့န့ၣ် အတၢ်ထံၣ်လၢလီၤပလိာ်ကဖီၣ်ဝဲဒၣ် Putin န့ၣ် အါန့ၢ်ဒံးဝဲတလီၤပလိာ်ဘၣ်. အဃိသတးန့ၣ်ဒီး အဝဲထုးထီၣ်ဝဲဒၣ် လံာ်လၢကဖီၣ်ဝဲဒၣ် Putin န့ၣ် ပၢဒီးထုးထီၣ်ဝဲဒၣ်လံန့ၣ်လီၤ. အဃိန့ၣ်န့ၣ် သုကွၢ်ဒၣ်ထံကီၢ်နီၤ ကီၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 123 မ့ၢ်နီၤ nation လၢ ပၣ်ဃုာ်ပၣ်ဂီၢ်ဝဲဒၣ်လၢ party လၢကဲဝဲဒၣ် member န့ၣ်လီၤ. ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ် Putin ခဲ သုဆိကမိၣ် Putin တခဲဘၣ်နီၤ အဃိန့ၣ် တၢ်ပတဲန့ၣ် နဖီၣ်အီၤသ့ ဘၣ်ဆၣ်နဖီၣ်န့ၢ်တန့ၢ် နကဖီၣ်အီၤန့ၢ်လၢကျဲဒ်လဲၣ်နီၤ. ကဲနီၣ်ဂံၢ်တၢန့ၣ် တုၤလၢပှၤတဲနၤ တၢ်လၢပှၤကညီတဂၤဂၤလံန့ၣ် အဝဲဒၣ် တၢ်မ့ၢ်ဟ့ၣ်နၤလၢ အဝဲ တၢ်မ့ၢ်ဟ့ၣ်နၤလၢတၢ်ဖီၣ်နၤလံာ်န့ၣ် မ့မ့ၢ်လၢနကစၢ်ကီၢ်ပူၤန့ၣ် နဟးထီၣ်ကီၢ်ချၢတန့ၢ်လၢၤဘၣ်. ဒီးတၢ်ဟ့ၣ်နၤလၢ international ပတီၢ်ဒီးအဝဲဒၣ် ပှၤလၢအသးလီၤပလိာ်ဒီးအၢၣ်လီၤဝဲဒၣ်လၢဖီၣ်သ့သ့ၣ်တဖၣ်န့ၣ် အကီၢ်န့ၣ် Putin လဲၤလၢအကီၢ်တန့ၢ်လၢၤဘၣ်. လဲၤဝဲတသ့လၢၤဘၣ် မ့ၢ်လဲၤန့ၣ် သုမ့ၢ်ထံၣ်ဘၣ်မနုၤအဃိလဲၣ် တၢ်ကလုၢ်လီၤလံမ့ၢ်နီၤ. ထံကီၢ်လၢခဲအဝဲတူၢ်လိာ်သကိးဝဲဒၣ်လၢကဖီၣ်ဝဲဒၣ် Putin သ့ၣ်တဖၣ်န့ၣ် သးလီၤပလိာ်န့ၣ် အၢၣ်လီၤဝဲဒၣ်ဝံၤလံစဲလီၤမံၤစဲလီၤတၢ်လံအဃိန့ၣ် နမ့ၢ်ထံၣ်ဝဲဒၣ် Putin ဟဲလၢနကီၢ်န့ၣ် နကဘၣ်ဖီၣ်အီၤနီၤ နကဘၣ်ဖီၣ်ဒီးနကဘၣ်လဲၤဆှၢအီၤဆူ ဝ့ၤလီၢ်ခိၣ်သ့ၣ်န့ၣ်လီၤ. အဝဲန့ၣ်န့ၣ် အန့ၣ်န့ၣ် တၢ်မၤဝဲဒၣ်တၢ်ရဲၣ်တၢ်ကျဲၤကဲန့ၣ် အဃိသတးန့ၣ်ဒီး Putin ဒ်အနီၢ်ကစၢ်တခဲဘၣ်နီၤ အနီၢ်ကစၢ်တခဲဘၣ်စံးဒၣ်န့ၣ် ဒီးအဝဲ တဲဝဲဒၣ်ကဲမ့ၢ်နီၤ သးဝဲဒၣ် Russia န့ၣ် သးတပာ်ဝဲဒၣ်လၢတၢ်လၢ်လၢ်တကးအကျါဘၣ်မ့ၢ်နီၤ အဝဲတတူၢ်လိာ်ဝဲဒၣ် ICC အ member အတၢ်သိၣ်တၢ်သီ အတပာ်ဃုာ်ပာ်ဂီၢ်ဝဲနီတဘျီဘၣ် တမၤသကိးတၢ်ဘၣ်နီၤ အဝဲဒၣ်လၢတၢ်ကဲန့ၣ်အဃိန့ၣ် Putin တဲဝဲဒၣ်လၢ အဝဲဒၣ်သးတကိၢ်တဂီၤဘၣ်မ့ၢ်နီၤ သးတကိၢ်တဂီၤဘၣ် ဘၣ်ဆၣ်သနာ်က့ဒီး အဝဲမ့မ့ၢ်လၢထံကီၢ်လၢအကဲဝဲဒၣ် 123 ဘ့ၣ်အဒု အဝဲပဘၣ်က့ၤဃုသ့ၣ်ညါက့ၤလၢလီၢ်ခံမ့ၢ်နီၤ ထံကီၢ်လၢအကဲဝဲဒၣ် ICC member ထံကီၢ်သ့ၣ်တဖၣ်န့ၣ် 23 ဘ့ၣ်မနုၤလဲၣ် တၢ်တဟါန့ၣ်ဒီး ပဝဲဒၣ် Putin တဘၣ်ပလီၢ်သးကဲနီၤ မ့ၢ်အဲၣ်ဒိးလဲၤ vacation လဲၤ vacation ဒီးလဲၤဝဲတသ့လၢၤဘၣ် မ့မ့ၢ်တဲတကပၤဟီဒုဒီး အဝဲတၢ်ကီတၢ်ခဲအိၣ်ထီၣ်က့ၤလၢအတၢ်လဲၤတၢ်က့ၤတဘျီညါနီၤ အဝဲမ့ၢ်အဲၣ်ဒိးဟး travel နာ်က့ဒီး ကဘၣ်လဲၤဝဲဒၣ်ထံကီၢ်လၢလဲၤဝဲသ့လဲၤဝဲသ့တရၢန့ၣ်လီၤ လဲၤမ့ၢ်တသ့ဘၣ်ဒီးပှၤဖီၣ်ဒီး ပှၤကဖီၣ်အီၤလီၤမ့ၢ်နီၤ လၢတၢ်ဂ့ၢ်ကဲန့ၣ်အဃိန့ၣ် ဒီးဖဲဖဲန့ၣ်လၢ Russia တခီပၤဒီး လၢ Russia ထံဖိကီၢ်ဖိလၢ Moscow နီၤ တရၢန့ၣ် အကတြၢကတြးဝဲဒၣ် သးနၢ်တပၢၢ်ဘၣ်တဲဝဲဒၣ် ICC ဝဲတၢ်မၤတၢ်ကဲန့ၣ်ဒီး အတၢ်အိၣ်အတၢ်လဲၤဖီၣ်လၢ ဟံးထီၣ်ဝဲဒၣ်ဟ့ၣ်လီၤလံာ်လၢကလဲၤဖီၣ် Putin ကဲန့ၣ် တဲဝဲဒၣ်မ့ၢ်ဧါ ဖီၣ် Putin တသ့ဘၣ် တဲဝဲဒၣ် Putin န့ၣ် ကဲဝဲဒၣ် ပှၤဖးဒိၣ်တဂၤနီၤ ကီၢ်ခိၣ်ကီၢ်နၢ်လၢ Russia ဖးဒိၣ်က့အိၣ်ဒီးလီၢ်ဒီးလၤ တမ့ၢ်ပှၤဖိဒံဖိသၣ်မ့ၢ်ဧါ ဘၣ်တၢ်ကၠိအီၤနာ်အီၤ ဘၣ်တၢ်အဲၣ်အီၤလၢထံဖိကီၢ်ဖိဒီတခီညါ အဃိန့ၣ် ပက protect နီၤ ပကဒီသဒၢဝဲဒၣ် Putin လီၤနီၤ အဃိန့ၣ် တဂၤမးဟဲဖီၣ်ဝဲဒၣ် Putin တသ့ဘၣ်နီၤ ဟဲဖီၣ် Putin တသ့ဘၣ် ဖီၣ် Putin တန့ၢ်ဘၣ် တကြၢးဖီၣ် Putin ဘၣ်နီၤ လၢ Putin နီၤ ကဘၣ်လူၤဖီၣ်ဝဲဒၣ်ပှၤတဲဝဲဒၣ် ကဘၣ်လူၤဖီၣ်ဝဲဒၣ်ပှၤဂၤဟီတဲဝဲဒၣ် အဃိန့ၣ် သုဟဲဖီၣ်တသ့ဘၣ်နီၤ သုဟဲဖီၣ်ဝဲဒၣ် အဃိန့ၣ်မ့ၢ် အဃိန့ၣ် ပထံၣ်သ့ၣ်ညါဘၣ်လီၤမ့ၢ်နီၤ အဝဲန့ၣ် အဘၣ်တၢ်အဲၣ်အီၤလၢ ထံဖိကီၢ်ဖိန့ၣ် ဖးအါညါ အဃိန့ၣ် ထံဖိကီၢ်ဖိတဲဝဲက protect ဝဲဒၣ် Putin လၢ Putin န့ၣ် တၢ်တဘၣ်ဖီၣ်အီၤဘၣ် ဒီးအဝဲဒၣ်လၢ Putin ဟီန့ၣ် မ့ၢ်သ့န့ၣ် ကဘၣ်ဟးလူၤဖီၣ်ဒီးပှၤညီနီၤ မၤဝဲဒၣ်ကဲန့ၣ်အဃိန့ၣ် တၢ်ကီတၢ်ခဲ အဃိန့ၣ် Putin န့ၣ် မ့ၢ်အိၣ်ဝဲဒၣ်လီၤလၢအလီၢ် မ့ၢ်အိၣ်ဝဲဒၣ်လီၤလၢအကျဲလီၤဒ် လိၣ်လၢပှၤဖီၣ်အီၤကဘၣ်မ့ၢ်နီၤ တၢ်ပှၤလဲၤဖီၣ်လၢအကီၢ်တသ့စ့ၢ်ကီးဘၣ် ပှၤလဲၤဖီၣ်လၢအကီၢ်မ့ၢ်သ့န့ၣ် အဝဲဒၣ်ပှၤလဲၤဖီၣ်ဖးယံာ်လံ လၢတၢ်ကဲန့ၣ်အဃိန့ၣ် အဝဲကဘၣ်ပလီၢ်သးလၢကီၢ်လၢအဝဲ ထုးထီၣ်လံာ်အကျါပၣ်ဃုာ်အမံၤတရၢန့ၣ်ဟီဒ်ဒီး အဝဲ Putin လဲၤတန့ၢ်ဘၣ် မ့ၢ်လဲၤဒီးအဝဲဒၣ် ကဘၣ်ဖီၣ်လီၤနီၤ အဃိန့ၣ် မ့ၢ်အဲၣ်ဒိးလဲၤတပူၤတပူၤဒီး ကဘၣ်ပျဲလီၤဝဲဒၣ်လၢအပှၤ လၢအဖီလာ်သ့ၣ်တဖၣ်န့ၣ်လီၤမ့ၢ်နီၤ Putin န့ၣ် အဝဲန့ၣ်တၢ်မၤအသးနီၤ အဃိန့ၣ် ဒ်သိးပတဲန့ၣ် ဖီၣ်သ့တၢ်ကမၣ်အိၣ်ဘၣ်ဆၣ်န့ၣ် နဖီၣ်ကန့ၢ် နကဖီၣ်န့ၢ်လၢကျဲဒ်လဲၣ် မ့ၢ်ယၤအဃိန့ၣ် ထံကီၢ်သ့ၣ်တဖၣ်န့ၣ်လၢ အဝဲဒၣ်တၢ်ပာ်ပနီၣ် Putin မ့ၢ်တလဲၤဘၣ်န့ၣ် နဖီၣ်တန့ၢ်နီတဘျီဘၣ် နဖီၣ်ဘၣ်အီၤနီတဘျီဘၣ်နီၤ ဒီးအဝဲခိၣ်နူာ်ဂ့ၤရၣ်စ့ၢ်ကီးနီၤ တၢ်မ့ၢ်တမံၤန့ၣ် ကပျဲလၢအပှၤလီၤ ဒ်သိးလၢ Putin န့ၣ် ပှၤ sanction အီၤလၢပှၤတဆါန့ၢ်အီၤတၢ်က့တၢ်ခီ ကျိ တၢ်စုတၢ်ကဝဲၤထးက့ခီသ့ၣ်တဖၣ်န့ၣ် အဝဲတပူၤဝဲဒၣ်လၢအမံၤလၢၤဘၣ်န့ၣ် Russia န့ၣ် သူအီၤဝဲဒၣ်လၢပှၤဂၤမံၤ အဃိန့ၣ်ဒီး အတၢ်ဟဲနုာ်လီၤ အဃိန့ၣ် တ့ထီၣ်ဒံးဝဲဒၣ်ကျိသ့ၣ်မနုၤသ့ၣ်န့ၣ်လီၤ အဃိန့ၣ် နမၤအလူၤနလူၤခံတချုးစ့ၢ်ကီးဘၣ်မ့ၢ်နီၤ အဝဲန့ၣ်တၢ်မၤအသးနီၤ Putin တကိၢ်တဂီၤဘၣ်နီၤ လၢ ICC ကဖီၣ်န့ၣ်ဒီး သးတခဲဝဲဒၣ် ICC အတၢ်သိၣ်တၢ်သီသ့ၣ်မနုၤ သးတမ့ၢ်ဝဲဒၣ်အ member ယ့ၢ်ဘၣ် သးတပာ်လုၢ်ပာ်ပှ့ၤဘၣ်မ့ၢ်နီၤ အဃိသတးန့ၣ်ဒီး ဒ်လဲၣ်ဒ်လဲၣ်ပကကွၢ်သးနီၤ အဝဲဒၣ် Ukraine ထံဖိကီၢ်ဖိတဲဝဲဒၣ် ဖီၣ်န့ၢ်ကီးက့ဧါ ဖီၣ်မ့ၢ်တန့ၢ်ဘၣ်နာ်က့ အစှၤကတၢၢ်ဒီး ICC စးထီၣ်ဟူးထီၣ် ဂဲၤထီၣ်လံဒီး ပကထံၣ်ဘၣ်ဒံးမ့ၢ်နီၤ ပကထံၣ်ဘၣ်ဒံးတၢ်မၤတၢ်ဃါအနီၣ်ရၣ် ကလိၣ်လိၣ်နကနၢ်ဟူဘၣ်တၢ် ဘၣ်ဃးလၢကွီၢ် international court န့ၣ် နကလိၣ်လိၣ်နကနၢ်ဟူဘၣ် update ခဲခါန့ၣ် ဒံးတၢ်ဒီနံၣ်နီၤ ဒ်သိးအံၤပှၤဂုာ်ကျဲးစၢးဝဲဒၣ်ဒီနံၣ်ဘၣ် ပနၢ်ဟူဘၣ်ခဲခဲလီၤမ့ၢ်နီၤ ICC မံပၢၢ်ထီၣ်ဘၣ်အသးခဲခဲလီၤနီၤ ဖုသံၣ်နီၣ်ထီၣ်ဘၣ်အသးခဲလီၤ အဝဲန့ၣ်န့ၣ် ပနၢ်ဟူဘၣ်နီၤ အဝဲန့ၣ် ပကလဲၤဝဲဒၣ်ဆူတၢ်ဂ့ၢ်လၢအဂၤတခါ ဘၣ်ဃးဒီးပကတဲန့ၣ်သး ခဲခဲအံၤန့ၣ် တၢ်ဒုးတၢ်ယၤလၢ Russia ဒီး Ukraine န့ၣ် အဝဲ ကဲထီၣ်က့ၤဝဲဒၣ် ပကတဲလဲၣ် channel တခါလၢအဝဲ အခိၣ်သနါဝဲဒၣ်အမဲရကၤ အတၢ်စုတၢ်ကဝဲၤမ့ၢ်နီၤ. ခဲခဲအံၤန့ၣ် ဒ်သိးပတဲလီၤ အမဲရကၤန့ၣ် ဆါဘၣ်ဝဲဒၣ်တၢ်စုတၢ်ကဝဲၤဖးဂ့ၤညါ အကျိ Hamas နီၤ. တၢ်တခါအံၤ ပကိးဝဲဒၣ်လၢ Hamas, Hamas ခါအံၤန့ၣ် တစိၢ်န့ၣ်နီၤ အဝဲ Hamas ခါအံၤတစိၢ်န့ၣ် အကဲဝဲဒၣ် အဝဲ 5.1 million နီၤ အကကွဲၢ်ယဲၢ်ဖီတၢအကကွဲၢ်မ့ၢ်နီၤ အဝဲဒၣ်ကျိ Hamas မ့ၢ်ကအိၣ်လၢကါလူၤဂၤန့ၣ် အပျီဝဲဒၣ်ဃုဆူဂၤန့ၣ်န့ၣ် ခဲခဲန့ၣ် အဝဲဒၣ်ထံကီၢ်သ့ၣ်တဖၣ်န့ၣ် ကွၢ်ဒိးဝဲဒၣ်ခဲခဲအံၤ Ukraine အဒုးတၢ်ဒီးအသူဝဲဒၣ်အမဲရကၤ Hamas ခါအံၤ အတၢ်အိၣ်မဲာ်ဝဲဒ်သိးပတဲန့ၣ် အိၣ်မဲာ်အဃိန့ၣ် အဝဲသ့ၣ်ကရီပှ့ၤဝဲဒၣ်မၢလီၤဝဲဒၣ် အမဲရကၤကျိ Hamas တခါအံၤနီၤ အဝဲ လၢအိၣ်ဒီးဖဲလဲၣ် အမၤကရီမၢလီၤဝဲဒၣ်အမဲရကၤကျိ Hamas ဖးဒိၣ်ဖးထီခါန့ၣ်နီၤ အဝဲအိၣ်လၢကါလူၤခါန့ၣ် ဒီးလၢတၢ်တကဲန့ၣ်အဃိန့ၣ် အမဲရကၤန့ၣ် ဘၣ်ကရီတ့ဝဲဒၣ်နီၤ Lockheed Martin လၢအကဲဝဲဒၣ် အသ့ဆါဝဲဒၣ်တၢ်စုတၢ်ဝဲၤလၢအမဲရကၤန့ၣ်နီၤ အဝဲကရီဘၣ်တ့ဝဲဒၣ်ဘၣ်မနုၤအဃိလဲၣ် မ့မ့ၢ်လၢ Poland န့ၣ် ထံၣ်ဘၣ်ဝဲဒၣ်အါတၢ်တခါအံၤကနးန့ၣ် မ့ၢ်ဖဲလါ February မဟါကအုန့ၣ် Poland မၢလီၤဝဲဒၣ် 18 zone နီၤ ကျိ Hamas အဝဲကျိဖးဒိၣ်မ့ၢ်ကအိၣ်လၢကါလူၤခါန့ၣ်နီၤ 18 zone ဒ်န့ၣ်အသိးလီၤ ကီၢ်လၢအဂၤနာ်က့န့ၣ် တဲဝဲဒၣ် လီၢ်ကီဝဲန့ၣ် ခဲခဲန့ၣ် မၢလီၤဝဲဒၣ်အဃိန့ၣ် ပှၤလၢ အလီၢ်ကီဝဲလၢအမဲရကၤ Hamas ခါန့ၣ် line န့ၣ်အါသး ခဲခဲမ့ၢ်ဘၣ်မနုၤအဃိဒ်သိးပတဲလၢခဲခဲန့ၣ် ထံကီၢ်န့ၣ် တဂၢၢ်တကျၢၤဘၣ်အဃိန့ၣ် ထံကီၢ်အါဘ့ၣ်န့ၣ် အဝဲ ကတီၤသးလၢ တၢ်စုတၢ်ကဝဲၤ မၤအါထီၣ်သုး မၤအါထီၣ်တၢ်စုတၢ်ကဝဲၤမ့ၢ်ဧါ. အဃိသတးန့ၣ်ဒီး ဒ်သိးပတဲန့ၣ်လီၤ အဝဲ တဘျီတခီၣ်ပှၤကညီန့ၣ်ယါ ပတတဲလၢတၢ်စုတၢ်ကဝဲၤဘၣ်နီၤ အဘူးကတၢၢ်တၢ်အီၣ်န့ၣ် ပှၤကညီန့ၣ် အဝဲအစံာ်အိၣ်လၢ အဝဲမ့ၢ်သးပှ့ၤဝဲဒၣ်န့ၣ် အီၣ်စါကွၢ်စံာ်ဘဲဂီၢ်ယဲၢ်မ့ၢ်ဧါ, မ့ၢ်တဘဲဘၣ်ဒီး ယတပှ့ၤအီၣ်ဘၣ် မ့ၢ်ဧါ, ပှၤကညီစံာ်အိၣ်ယဲၢ်န့ၣ် အဃိန့ၣ် ထံကီၢ်တနီၤနီၤက့ အစံာ်အိၣ်ယဲၢ်န့ၣ်နီၤ ကပှ့ၤတခါန့ၣ် ပှၤဘၣ်သးထံၣ်ယဲၢ်မ့ၢ်နကျိဝဲမ့ၢ်ဧါ, ဒ်သိးနတဲန့ၣ်မ့ၢ်ဧါ ဘျၢယၤမၤတၢ်က့ယၤ ခဲခဲန့ၣ် ထံၣ်ဘၣ်ဝဲလံမ့ၢ်နီၤ ကီၢ်တရၢန့ၣ် ထံၣ်ဘၣ်ဝဲဒၣ်အမဲရကၤတၢ်စုတၢ်ကဝဲၤသ့ၣ်တဖၣ်လၢပှၤလဲၤသူလၢတၢ်ဒုးပျီန့ၣ် အဝဲ အတၢ်ထံဆးန့ၣ် တဘျုးခါညါအဃိန့ၣ် အဝဲသ့ၣ်စးထီၣ်ကရီပှ့ၤဝဲဒၣ်လံနီၤ အဃိန့ၣ်န့ၣ် မ့ၢ်အီၣ်ဘၣ်မးန့ၣ် အံသၣ်ဆၢအံသၣ်ဘျါသ့ၣ်ညါလံဒုးန့ၣ် ထံၣ်ဘၣ်ဝဲဒၣ်လံမ့ၢ်နီၤ မ့ၢ်ခးတၢ်ဘျၢထဲလဲၣ်ဘျၢထဲလဲၣ်အဃိန့ၣ် အဝဲဒၣ် Ukraine ခိၣ်စနါန့ၣ် အမဲရကၤ တၢ်စုတၢ်ကဝဲၤခဲလဲၤလိာ်အဃိန့ၣ် အမဲရကၤဆါဘၣ်လဲၤလိာ်နီၤ တ့ချုး တ့တဒါလၢၤဘၣ်နီၤ ဒ်သိးပတဲန့ၣ် မ့ၢ်တၢ်လၢအဂ့ၤကစီဒီတခါနီၤ ဒီးဒ်န့ၣ်အသိးအဝဲဒၣ် Poland နာ်က့န့ၣ် အတ့ဆါဝဲဒၣ်တၢ်စုတၢ်ကဝဲၤခဲအံၤဘၣ်ဃးလၢ တမ့ၢ်တၢ်စုတၢ်ကဝဲၤလၢအဒိၣ်ဘၣ်နီၤ Poland န့ၣ် တ့ဒီးကျိပကိးဝဲဒၣ် Rafael ဟါ Rafael ကျိ ဒုးတၢ်တရၢန့ၣ်မ့ၢ်နီၤ ကျိခးတၢ်တရၢန့ၣ် အဝဲ ဆါဘၣ်ဝဲဒၣ်ဂ့ၤဒိၣ်မးစ့ၢ်ကီး အတၢ်ဂ့ၤဝဲဒၣ် Ukraine စဲးဝဲဒၣ်လၢ Ukraine စဲးဝဲဒၣ်လၢတၢ်ဒုးပျီအပူၤမ့ၢ်နီၤ အဃိန့ၣ် Ukraine order အါထီၣ်ဝဲဒၣ်ဖဲန့ၣ် Poland နာ်က့န့ၣ် ဆါဘၣ်ဝဲဒၣ်ဂ့ၤမးဝဲဒၣ် ကရီတ့ဝဲဒၣ်ဒိၣ်မးအဃိန့ၣ် ပှၤထံၣ်ဘၣ်ကဒီးလံနီၤ အဃိန့ၣ် ပှၤလဲၤပှ့ၤကဒီးလံ မ့ၢ်ဧါ အကဲန့ၣ်အဃိန့ၣ် ထံကီၢ် လၢတၢ်ဒုးဒီး Russia Ukraine န့ၣ် မ့ၢ်ကွၢ်အတၢ်ကဲဘျုးန့ၣ်အိၣ် အတၢ်တကဲဘျုးဘၣ်န့ၣ် အိၣ်အမျိုးမျိုးလီၤနီၤ အဝဲ နာ်က့ တၢ်တခါဒီး အတကဲဘျုးဘၣ်ဒီးနးတပျးစဲးဖိနီၤ ပှၤဘၣ်သံဘၣ်ဆါ ပှၤဘၣ်ဃ့ၢ်သ့ၣ်တဖၣ်န့ၣ် နးဂီၢ်န့ၢ်ဒံးလၢပှၤဆါဘၣ်တၢ်စုတၢ်ကဝဲၤဒံးမ့ၢ်ကွၢ်မ့ၢ်နီၤ အဃိသတးန့ၣ် အဝဲန့ၣ်တၢ်မၤသးဒီးဒ်သိးပတဲန့ၣ် နီၣ်ဂံၢ်တၢ NATO ထံကီၢ်တဘ့ၣ်လၢဟ့ၣ်လီၤဝဲဒၣ် Ukraine အကဘီယူၤန့ၣ် အိၣ်လၢခဲ နီၣ်ဂံၢ်ခံဘ့ၣ်တဘ့ၣ်န့ၣ် မ့ၢ်ဝဲဒၣ် Slovakia န့ၣ် ဟ့ၣ်လီၤဝဲဒၣ် ဒ်သိးယတဲတ့ၢ်မဟါန့ၣ်နီၤ အဝဲအၢၣ်လီၤဝဲဒၣ်ဒီးဆူမဲာ်ညါတအါသီဘၣ်န့ၣ် ကတုၤလီၤလီၤနီၤ အဝဲဒၣ် MiG-29 ကဘီယူၤလၢ ဟ့ၣ်လီၤဝဲဒၣ် Ukraine န့ၣ် 13 ဘ့ၣ်ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် NATO member ထံကီၢ်ခံဘ့ၣ်တဘ့ၣ်လၢ အသးအိၣ်ဘၣ်ဝဲဒၣ် Ukraine ဒီးတမၤယံာ်မၤနီၢ်အသးလၢၤဘၣ် နမ့ၢ်ခိးလၢအဂၤန့ၣ် အတလိၣ်ဒံးဘၣ်ကဘီယူၤန့ၣ် အရ့တဒိၣ်ဒံးဘၣ် ကွၢ်ဒိးဘၣ်ကခးလီၤသးယဲန့ၣ်နီၤ ရ့တဒိၣ်ဒံးဘၣ် ဘၣ်ဆၣ်န့ၣ် လံာ်ဒိၣ်ရ့ဒိၣ်ရ့ဒိၣ်သ့ၣ်ညါလၢၤဘၣ်နီၤ အလီၢ်အိၣ်လၢဘၣ်ဟ့ၣ်န့ၣ် အဝဲသ့ၣ်ဟ့ၣ်လီၤဝဲဒၣ်လံ ဘၣ်ဆၣ်သနာ်က့ဒီးလၢ Slovakia န့ၣ် ပနၢ်ဟူဘၣ်ဝဲဒၣ်လၢ ခီဖျိသးလၢဟ့ၣ်လီၤဝဲဒၣ် Ukraine အကဘီယူၤ MiG-29 13 ဘ့ၣ်အဖီခိၣ်န့ၣ် ခဲခဲန့ၣ် EU န့ၣ် မၤစၢၤက့ၤအီၤက့ အဝဲ အကကွဲၢ် dollar အကကွဲၢ်213 လၢ ကမၤပှဲၤက့ၤဝဲဒၣ် Slovakia အက့ဒီး ဘၣ်မနုၤအဃိန့ၣ် Slovakia န့ၣ် ကဘၣ်ပှဲၤက့ၤဝဲဒၣ် ကဘီယူၤလၢသီလၢအနီၢ်ကစၢ်အဂီၢ်န့ၣ်လီၤ. ဒီးလၢတၢ်ကဲန့ၣ်အဃိန့ၣ်ဒီး အဝဲဒၣ် အဝဲန့ၣ်ပနၢ်ဟူဘၣ်နီၤ အဃိန့ၣ် ထံဖိကီၢ်ဖိသ့ၣ်တဖၣ်လၢအဝဲဒၣ် Ukraine တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးခဲက့န့ၣ် အဝဲဒၣ်သိၣ်မှံၤသ့ၣ်ထံကီၢ်သ့ၣ်တဖၣ်န့ၣ် မၤစၢၤအီၤ အဲၣ်ဘၣ်အီၤ အိၣ်ဝဲဒၣ်ဒိၣ်မးန့ၣ်လီၤ. လီၤဆီဒၣ်ထံကီၢ်တနီၤနီၤန့ၣ်ဒီး မၤဝဲဒၣ်လၢတၢ်စုတၢ်ဝဲၤလၢအဆံး တနီၤနီၤမၤဝဲဒၣ်လၢဒိၣ် ထံကီၢ်တနီၤဒ်သိးတရူးန့ၣ် မၤစၢၤတဘူၣ်ဘၣ်နီၤ မၤစၢၤ Ukraine တၢ်စုကဝဲၤတဘူၣ်ဘၣ် မၤစၢၤ Russia တၢ်စုကဝဲၤတဘူၣ်ဘၣ် အိၣ်ဘၣ်မၤလၢပှၤထံဖိကီၢ်ဖိလီၢ်အိၣ်တမှံၤသ့ၣ် IDP အမနုၤမတၤကျါန့ၣ် အဂီၢ်လီၤမ့ၢ်နီၤ. အန့ၣ်တခါလၢပနၢ်ဟူဘၣ်တၢ်ဟူးတၢ်ဂဲၤနီၤ. အဃိန့ၣ် ထံကီၢ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်လၢ NATO ကမၤစၢၤဝဲဒၣ် Ukraine ကဘီယူၤန့ၣ် ကမ့ၢ်မတၤလဲၣ် ပအိၣ်ခိးကနၣ်ဒံးတၢ်ဒုးဂၤဒုးတဘျုးသီလံနီၤ. အဝဲဒၣ် တဝံၤတဘၣ် အန့ၣ်တခါလီၤ ပကနၢ်ဟူဘၣ်ဝဲဒၣ်မဟါကအု ဒ်သိးယတက့ၤ update တစဲးဖိ တၢ်ဂီၤဟဲဖျါထီၣ်ဝဲဒၣ်ဖဲအံၤ အဝဲအံၤန့ၣ်နီၤ သုးခိၣ်တဂၤအံၤ အဝဲ တနံၤညါအံၤ ပာ်ဖျါဝဲဒၣ်တၢ်ကစီၣ်လီၤ ဟ့ၣ်လၤကပီၤဝဲဒၣ် ဟ့ၣ်လၤကပီၤဝဲဒၣ်ပှၤအယၤသုး အပှၤမ့ၢ်နီၤ အပှၤလၢလဲၤခးလီၤတဲာ်ဝဲဒၣ် အမဲရကၤ drone မဟါကအု အလဲၤနီၣ်ကဘီယူၤခံဘ့ၣ်အံၤန့ၣ်မ့ၢ်နီၤ ဟ့ၣ်လၤဟ့ၣ်ပီၤဝဲဒၣ်လၢထူကဘျၣ်ကံကဘျၣ် ကတိၤဒိၣ်ဝဲ မၤလၤကပီၤဝဲမ့ၢ်နီၤ ဒ်သိးနတဲလီၤ ဒ်သိးပသ့ၣ်ညါတဲလီၤ တၢ်လၢနကဲသုးန့ၣ် နမ့ၢ်မၤနၢၤတၢ်တခါခါန့ၣ် အဝဲ နလီၢ်လၤထီၣ်အီၤ ပိစၢ်က့န့ၣ်မ့ၢ်နီၤ အဃိန့ၣ် မၤလၤကပီၤဒီးစံးဘျုးစံးဖှိၣ်အဒိၣ်မးလၢအတၢ်လဲၤမၤလီၤတဲာ်ဝဲဒၣ် အဝဲဒၣ်အမဲရကၤ drone ဖဲပီၣ်လဲၣ်သမူမဟါကအုတဟါကအုန့ၣ်လီၤ. ဒီးတဲဝဲဒၣ်ကဒီးအသီတဘျီလၢ Russia တဲဝဲဒၣ်ဒီးအသီတဘျီလၢ တၢ်လီၢ်လၢ Crimea န့ၣ် ခီပညီ မ့မ့ၢ်နာ်က့ international အဝဲဒၣ် air space နီၤ မ့မ့ၢ်နာ်က့ international တၢ်ယူၤဝ့ၤဝီၤအလီၢ်ဘၣ်ဆၣ်သနာ်က့န့ၣ် အမ့ၢ်ဘူးလိာ်အသးဒီး Crimea န့ၣ် မတဂၤမးတဘၣ်လဲၤဘူးဘၣ်နီၤ. တဲဝဲဝံၤက့ၤဝံၤက့ၤလီၤ တမ့ၢ်ထဲအမဲရကၤဘၣ် နာ်က့လီၤဆီဒၣ်အမဲရကၤ ပှၤလဲၤယူၤအါဖဲန့ၣ် အါလၢအမဲရကၤလီၤ. အမဲရကၤ drone န့ၣ် လဲၤယူၤဖဲန့ၣ် တဘျုးဘျီညါလၢညါလံလံ အတၢ်တဒိၣ် အတၢ်တယူၤ အတၢ်တဘူးဒိၣ်ဒိၣ်ဘၣ်ဒီး ပှၤတမၤလီၤတဲာ်တၢ်ဘၣ်လၢအမဲာ်ညါန့ၣ် အဝဲ Russia ကဘီယူၤလဲၤနီၣ်ဖျိးတၢ်တဘျုးဘျီလၢလဲၤယူၤဘူးဖဲန့ၣ်မ့ၢ်နီၤ လၢအပူၤကွံာ်န့ၣ် 2022 န့ၣ် နာ်က့တဘျီညါဒုး Russia ဒုးလဲၤဖှံလီၤညီဝဲသိလၢ အ drone ဖဲန့ၣ် အခိၣ်န့ၣ် လၢခံဝီသၢဝီလၢ drone ဖဲန့ၣ်နီၤ တဲာ်မီၤလၢထံကျါန့ၣ်နီၤ. အဃိန့ၣ် အဝဲတဲပလီၢ်ဝဲဒၣ်အမဲရကၤလီၤဒီး ခီပညီ လဲၤလၢာ်တဂ့ၤ လဲၤထီၣ်ဘူးလၢာ်တဂ့ၤ လဲၤဘူးတၢ်လီၢ်ဖဲန့ၣ်တဂ့ၤ သးတၢ်လီၢ်. အဃိန့ၣ် နမ့ၢ်လဲၤဒုးဒီး အဝဲနကထံၣ်ဘၣ်တၢ်နာ်ထီၣ်မ့ၢ်နီၤ တဲဝဲဒၣ်ကဲန့ၣ် နကထံၣ်ဘၣ်တၢ်နာ်ထီၣ်န့ၣ်လီၤ. ဒီးလၢတၢ်အဝဲအမဲရကၤတခီဒီး တၢ်ဘၣ်ဒိဘၣ်ထံးတၢ်အရှုံးအိၣ် နာ်က့လၢ Russia တခီပၤဒီး မ့ၢ်ဝဲဒၣ်လၢတၢ်ဒီသဒၢအနီၢ်ကစၢ်အဂီၢ် ဒီးဟ့ၣ်လၤဟ့ၣ်ပီၤဝဲဒၣ်အပှၤလၢမၤလီၤတဲာ်ဘၣ်ဝဲဒၣ် အမဲရကၤ drone န့ၣ်လီၤ. မ့မ့ၢ်လၢတရူးဒီး Russia န့ၣ် ပတတဲလၢအဂ့ၢ်လၢၤဘၣ်. အဝဲသ့ၣ်တဖၣ်န့ၣ် ကဆဲးလဲၤသကိးမၤသကိးဒၣ်လၢ မုၢ်ကျိၤဝဲၤကွာ်တၢ်ဖီၣ်လီၤစုသ့ၣ်တဖၣ်န့ၣ် ကလဲၤဝဲဒၣ်ဒ်သိးအညီနုၢ်အသိးန့ၣ်လီၤနီၤ. ဘၣ်မနုၤဃိလဲၣ် ဒ်သိးပတဲန့ၣ် Russia န့ၣ် ပှၤကွၢ်အမဲာ်န့ၣ် အိၣ်ကလီစှၤလီၤ အဝဲတအိၣ်အါလၢၤဘၣ်အဃိန့ၣ် ဒီး ခဲကအုလၢမုၢ်ခံနံၤမးနီၤ အဝဲသ့ၣ်ကထံၣ်လိာ်သးမူနီၢ်နီၢ် တၢ်ကစီၣ်န့ၣ် က update သးလီၤတံၢ်လီၤဆဲး ဒီးခဲခဲန့ၣ် တၢ်ကစီၣ်ဒီးနၢ်ဟူဘၣ်လၢ အဆိပာ်စၢၤလၢအဝဲသ့ၣ်ကအိၣ်ဒီးအစဲးလီၤဝဲဒၣ်မံၤ လၢအဝဲ တရူးန့ၣ် ကလဲၤကၠီၤဝဲဒၣ်ဒီး အလံာ်တၢ်အၢၣ်လီၤတဘ့ၣ် ဘျီဒီး Russia န့ၣ် ကအိၣ်ဒီးလံာ်တၢ်အၢၣ်လီၤတဘ့ၣ် ဒီးလံာ်တၢ်အၢၣ်လီၤသ့ၣ်တဖၣ်အပူၤန့ၣ် မ့ၢ်မတၤဒုးအအိၣ်လဲၣ်အီၤဒ်န့ၣ် ပကနၢ်ဟူဘၣ်လၢတၢ်ဆၢကတီၢ်မ့ၢ်တုၤဃီၤလီၤတံၢ်လီၤဆဲးမး ခဲခဲဒီးအိၣ်လၢပနၢ်ဟူပဒီဘၣ်ကဲကဲန့ၣ်လီၤ. အဝဲတလီၤတံၢ်ဒံးဘၣ် အဝဲန့ၣ် တၢ်ဟူးတၢ်ဂဲၤတခါလၢပနၢ်ဟူဘၣ်နီၤ. ထံကီၢ်အါဘ့ၣ်မၤဂ့ၤထီၣ်ဝဲဒၣ်တၢ်စုတၢ်ကဝဲၤဒ်န့ၣ်အသိးနီၤ မၤတခီခီအဝဲ ဒ်သိးအမဲရကၤဒီး တ့ဆါဝဲဒၣ်တၢ်စုတၢ်ကဝဲၤဒီး ခဲခဲအီၤဒီး Ukraine ခိၣ်စနါန့ၢ်အီၤနီၤ ကၠီၤညါန့ၢ်အီၤဒီး ပှၤစ့ၣ်ဝံၤစၢ်ဒီးပှၤပှ့ၤဒၣ်န့ၢ်ဝဲထံအါမး အဖီခိၣ်ဒ်သိးလၢခ့ကၠီအုတဂၤနာ်က့န့ၣ် ဒ်တခီခီခးတခီခီဒ်သိးပတဲန့ၣ်ဒီး ပှၤတလဲၤပှ့ၤဒၣ်နီတဂၤဘၣ်. နာ်က့န့ၣ် အဝဲတဘၣ်လၢ develop ဝဲဘၣ်ဖၢလီၤမ့ၢ်နီၤ ဂုာ်ကျဲးစၢးမၤဂ့ၤထီၣ်ဝဲဘၣ်ဖၢလီၤ. နာ်က့ဒီး ဆူမဲာ်ညါဒီး ပှၤပှ့ၤဒၣ်ကဝၢ်ဒီး ခဲခဲအဝဲကၢ်နာ်က့ဒီး ဒ်တခီခီခးကွၢ်ခီခီလီၤအဃိန့ၣ် ပှၤကပှ့ၤဒၣ်ဒီး နဘၣ်ခိၣ်စနါလီၤလၢတၢ်ဒုးပျီမူနီၤဘၣ် ပှၤကလဲၤပှ့ၤဒၣ်ဒ်သိးတဲလဲၤပှ့ၤအီၣ်ညၣ်အံၤတိၢ်ဟးဘ့ယၤအီၣ်စးကွၢ်စံး နလဲၤပှ့ၤအီၣ်ကီၤလၤဝါတၢ်န့ၣ် ကီၤလၤဝါ နလဲၤတဲအီၣ်စးကွၢ်နတၢ်စဲးမ့ၢ်ဘ့ဘၣ်ယပူၤဒီး ကီၤလၤဝါတဒုးအီၣ်စးကွၢ်နၤဘၣ်နီၤ. အဝဲန့ၣ် ဒ်န့ၣ်အသိးလၢတၢ်စံးထီၣ်လၢပှၤပှ့ၤန့ၣ် ပှၤကွၢ်ယဲမ့ၢ်ထံၣ်လၢမဲာ်လၢနၤန့ၣ် ပှၤပှ့ၤချ့မ့ၢ်နီၤ. အဝဲန့ၣ်တခါဘၣ်ဃးဒီးအံၤ ပကထံၣ်ဝဲဒၣ် ခါအံၤနီၤ နကထံၣ်ဝဲဒၣ်ကဘီယူၤတခါအံၤ ကိးဝဲဒၣ်မံၤဖဲန့ၣ်နီၤ B-29 Raider လၢအကဲဝဲဒၣ်အမဲရကၤ တၢ်ကဘီယူၤခါအံၤ အလီၤဂာ်လၢထိၣ်နီၤ အလီၤဆီ နာ်က့အတပြဲဒၣ်ဘၣ်ကဘီယူၤခါအံၤ နကွၢ်ယဲဆံးဆံးဖိလီၤ. ကဘီယူၤခါယတဲအဂ့ၢ်လၢညါတဘျီဘျီလံ နာ်က့တၢ်ကစီၣ် update ဒီးသးတစဲးဖိ အမဲရကၤမၤအါထီၣ်ဝဲဒၣ်အစ့ဖဲမဟါကအု approve ဝဲဒၣ် ယတဲဝဲဒၣ်အကလီၢ်စးလဲၣ်မဟါကအု တၢ်ကစီၣ်ပူၤန့ၣ်မ့ၢ်နီၤ လၢ အဝဲသ့ၣ်ကမၤအါထီၣ်ဝဲဒၣ်ဘၣ်ဃးလၢတၢ်စုတၢ်ကဝဲၤလၢထံလၢခိ ဒီးခဲခဲန့ၣ် အမဲရကၤန့ၣ် ကမၤဂ့ၤထီၣ်ဝဲဒၣ် အ nuclear တၢ်စုတၢ်ကဝဲၤလၢကလံၤမ့ၢ်ဂ့ၤ လၢထံလာ်မ့ၢ်ဂ့ၤ ခဲလၢာ်ခဲဆ့သ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ တၢ်လၢထံကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် အဝဲသ့ၣ်မ့ၢ်မၤအါထီၣ်ဝဲဒၣ်စ့ သူဝဲဒၣ်စ့သ့ၣ်တဖၣ်န့ၣ် လၢကမၤဂ့ၤထီၣ်ဝဲလၢသုးတခီပၤန့ၣ် အဝဲသ့ၣ်အတၢ်ပညိၣ်အတၢ်တိာ်န့ၣ် တဲဝဲဒၣ်ထီဘိလၢကဒီသဒၢ နီၢ်ကစၢ်ကီးလီၤ. က cover ဝဲဒၣ်နကီၢ်လၢနဒုၣ်ဒါကဟဲ attack နၤလီၤ. တဲဝဲဒၣ်ကဲကဲန့ၣ် ကိးဂၤဒဲးလီၤ. အမဲရကၤန့ၣ်ကဲန့ၣ်လီၤ. အလီၢ်အိၣ်လၢကဘၣ်ဒီသဒၢလီၤ. မုၢ်မဆါတနံၤညါ ဟီၣ်ခိၣ်တဂၢၢ်တကျၢၤဘၣ်. နမ့ၢ်ကွၢ်အမဲရကၤန့ၣ် အဒုၣ်အဒါအါကီတစဲးဖိနီၤ. အဝဲတဒ်သိးကီၢ်လၢအဂၤဘၣ် အဝဲဒ်သိး Canada, Australia ဘၣ်နီၤ. အမဲရကၤန့ၣ်မ့ၢ်တဲန့ၣ် အိၣ်ထဲအဝဲပှၤစ့ၢ်ကီး အစ့ၢ်ကီးပှၤညီ ဒီးအဝဲဝဲဒၣ်ကဲပှၤဒိၣ်မးနီၤ. ယ computer virus ဟဲဝဲနုာ်လီၤဒီး ယဘၣ်လူၤပံာ်အံၤ လၢတၢ်စဲန့ၣ်အဃိန့ၣ်မ့ၢ်နီၤ, ဖဲဖဲအံၤန့ၣ် ကဘီယူၤတခါအံၤန့ၣ်နီၤ, အမဲရကၤအိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢ ကမၤပှဲၤက့ၤဝဲဒၣ်လၢကဘီယူၤလီၢ်လံၤနီၤ, အကဲဝဲဒၣ် sixth B-21 Raider ခါန့ၣ် အကဲဝဲဒၣ် sixth generation နီၤ, မ့ၢ်တဲ ပှၤဃုကၠိတကၠိမ့ၢ်နီၤ, ဃုကၠိတကၠိအဃိသတးန့ၣ် ကမၤပှဲၤဝဲဒၣ်လၢအလီၢ်လံၤသ့ၣ်တဖၣ်အဂီၢ်န့ၣ်လီၤ. ဒ်သိးပသ့ၣ်ညါတၢ်လီၤ တၢ်ပီၣ်ထီၣ်သီန့ၣ် တၢ်ဂ့ၤဒိၣ်လီၤ တဲဝဲဒၣ် အတ့ဝဲဒၣ်န့ၣ် အမၤသးအယီၢ်န့ၣ် ဝါဃးဝါဃးနီၤ, ဝါဘီဝါဘီဘျီဒ်န့ၣ် အဒီတဘ့ၣ်န့ၣ်နီၤ, ကဘီယူၤခါန့ၣ် သုကွၢ်ဃီန့ၣ်နီၤ, အဒီတဘ့ၣ်န့ၣ် အဝဲတ့ဝဲဒၣ်လၢ laser မ့ၢ်ဘၣ် radar နီၤ, cover ဝဲဒၣ်လၢ radar ဒီတဘ့ၣ်လီၤ တဲဝဲဒၣ် အမ့ၢ်ယူၤဝဲဒၣ်လၢတၢ်ဖးဖီန့ၣ် အဝဲ ဒ်သိးလၢဒုၣ်ဒါသ့ၣ်တဖၣ်န့ၣ် ဖီၣ်တဘၣ်ဘၣ်မ့ၢ်နီၤ, ဖီၣ်တချုးဘၣ်အဃိန့ၣ် အဝဲတ့ထီၣ်ဝဲဒၣ်လၢ radar လၢအလိၤဒီတဘ့ၣ်ညါ, ယူၤတၢ်ချ့မး ဘီဒ်န့ၣ် အယူၤလၢမူခိၣ်န့ၣ် နမ့ၢ်ယူၤန့ၣ် နဆိကမိၣ်လီၤလၢထိၣ်ယူၤလီၤမ့ၢ်နီၤ, အကလုၢ်တသီၣ်အါယံၣ်ဘၣ်, ဘီဒ် အတၢ်ဂ့ၤန့ၣ် တဲဝဲဒၣ် အတီဝဲဒၣ်ဒီး nuclear တၢ်စုတၢ်ကဝဲၤန့ၣ် အကဲကဘီယူၤခးတၢ်မ့ၢ်နီၤ, အကဲကဘီယူၤခးတၢ်အဃိသတးန့ၣ်ဒီး အဝဲ အတီဝဲဒၣ်ဒီး nuclear ခိၣ်သၣ်ဃံန့ၣ် အဝဲမ့ၢ်ခီပညီမ့ၢ်အဲၣ်ဒိးလဲၤခးတၢ် အယူၤန့ၢ်ဟီၣ်ခိၣ်ဒီတဖျၢၣ်လီၤနီၤ, ကဘီယူၤခါန့ၣ် တမ့ၢ်ထဲအယူၤတၢ်လီၢ်တကွဲးတကွဲးဘၣ်, အအိၣ်လၢအမဲရကၤမ့ၢ်အဲၣ်ဒိးလဲၤယူၤလၢမုၢ်ထီၣ်သ့ၣ် အလဲၤယူၤဝဲတုၤခဲလၢာ်လီၤမ့ၢ်နီၤ, တၢ်နကွၢ်ကဘီယူၤ passenger မးယူၤ အဝဲဒၣ် ကဘီယူၤ passenger လၢပှၤဒိးတရၢန့ၣ်မ့ၢ်နီၤ, အယူၤလၢ ဟီၣ်ခိၣ်အခိၣ်ဒီးခံမးတုၤတၢ်မ့ၢ်တံာ်တာ်အီၤတနၤခံနၤယံာ်တပျးကဲ, အဝဲသ့ၣ်န့ၣ် ယူၤဝဲန့ၣ်မ့ၢ်အဲၣ်ဒိးလဲၤခးတၢ်ဖဲလဲၣ်န့ၣ် ယူၤတလိၣ်လၢတနၤခံနၤလၢၤဘၣ်တၢ်ချ့မ့ၢ်နီၤ, ဒီးတီဝဲဒၣ်ဒီး nuclear ခိၣ်သၣ်ဃံန့ၣ်အဃိဒီး အဲၣ်ဒိးလဲၤခးတၢ်တၢ်လီၢ်ဖဲလဲၣ်န့ၣ် လဲၤခးလီၤဒုၣ်ဒါန့ၣ် ဖီၣ်တန့ၢ်ဘၣ်နီၤ, တဲဝဲဒၣ်လၢပှၤတၢ်တအိၣ်နီတဂၤဘၣ်မ့ၢ် အကဲလၢ top လီၤ, ဒီးမ့ၢ်ဒီးယတထံၣ်ဝဲဒၣ်ပှၤတၢ်အိၣ်က့နီတဂၤက့ဘၣ်နီၤ, အမဲရကၤန့ၣ်ပာ်ဖျါဝဲတဘျီဘျီလံ, ကဘီယူၤခါအံၤနီၤ နကွၢ်စ့ၢ်ကီးပှၤအိၣ်လၢအခီၣ်ထံးန့ၣ် ပံတနံၤလီၤဒိၣ်ရၣ်နီၤ, ဒီးတဲဝဲဒၣ်ကဘီယူၤခါအံၤန့ၣ် ပှၤကညီနီၢ်န့ၣ် အဝဲဒၣ်နမ့ၢ်တအဲၣ်ဒိးနီၢ်ဒီးပှၤကညီဘၣ်နာ်က့ အကစၢ်နီၢ်လိာ်သးသ့နီၤ, အဃိန့ၣ် တၢ်ကူၣ်ဘၣ်ကူၣ်သ့ဖးလဲၤထီၣ်လဲၤထီညါနီၤ အမဲရကၤန့ၣ်န့ၣ် အတၢ်လဲၤထီၣ်လဲၤထီန့ၣ် ဖးရၤလံနာ်က့န့ၣ် အဝဲကမၤတၢ်ထီၣ်လဲၤထီဒံး, ဘၣ်ဆၣ်သနာ်က့ sixth generation တခါအံၤန့ၣ် ပှၤကညီနီၢ်န့ၣ် အဝဲဒၣ် ဘီဒု အဝဲပှၤကညီနီၢ်န့ၣ် ပှၤကညီမ့ၢ်တပာ်ဝဲန့ၣ်န့ၣ် ဘၣ်ဆၣ်သနာ်က့န့ၣ် ဆူမဲာ်ညါ 5 နံၣ်န့ၣ်နီၤ အဝဲဒၣ်ကမၤဝဲဒၣ် တုၤလၢအကဘီယူၤန့ၣ်လၢပှၤကညီတလိၣ်နီၢ်လၢၤဘၣ် လဲၤဒုးတၢ်န့ၣ် အဂ့ၤက့နီၤ နတ့မ့ၢ်သ့တုၤလၢပှၤကညီတလိၣ်နီၢ်လၢၤဘၣ်ဒီးပှၤသးသမူတပၣ်ဃုာ်ဘၣ်မ့ၢ်နီၤ နဒုၣ်ဒါမ့ၢ်ခးလီၤတဲာ် ဘၣ်ဆၣ်သနာ်က့န့ၣ် အဝဲန့ၣ်မၤသးက့န့ၣ်မ့ၢ် ဒီးကဘီယူၤဝဲသုဆိကမိၣ်တဘ့ၣ်စးလီၤတဘ့ၣ်န့ၣ် အဝဲဒၣ် အကကွဲၢ် 700 နီၤ US dollar အကကွဲၢ် 700 တဘ့ၣ်တဘ့ၣ်န့ၣ် အဝဲ နာ်က့န့ၣ် အမဲရကၤန့ၣ် ပာ်ဝဲဒၣ်လၢ 2030နီၤ 2030 ကအိၣ်ဒံးပှဲၤန့ၣ်လီၤ ဆူမဲာ်ညါ 7 နံၣ်နီၤ ကတ့ဝဲဒၣ်တုၤလၢအကဲထီၣ်ဝဲဒၣ် အဘ့ၣ် 100 မ့ၢ်နီၤ ကကတီၤဃာ်ဝဲဒၣ်လၢ အမဲရကၤထံကီၢ်တၢ်ဒီသဒၢအနီၢ်ကစၢ်ထံကီၢ်န့ၣ် အဘ့ၣ် 100 န့ၣ်လီၤ. အဃိန့ၣ်န့ၣ် အဝဲဒၣ် လီၤလီၤဆီဆီလၢအမဲရကၤကမၤဂ့ၤထီၣ်ဝဲဒၣ် အတၢ်စုဒၣ်ဝဲလၢထံမ့ၢ်ဂ့ၤ လၢကလံၤမ့ၢ်ဂ့ၤ ဒီးဘၣ်ဃုာ်ဒီး nuclear တၢ်စုတၢ်ကဝဲၤသ့ၣ်တဖၣ်န့ၣ် က့န့ၣ်လီၤလၢဝဲဒၣ် 7.3 ကကွဲၢ်ဒံးမ့ၢ်နီၤ တမ့ၢ်လၢကကွဲၢ်ယိယိဘၣ် အကကွဲၢ် 7.3 ကကွဲၢ်န့ၣ်လီၤ. တစှၤတၢ်ဘၣ် ယဒွးတဘၣ်လၢၤဘၣ် နီၢ်ဂံၢ်နီၢ်ဒွးတရၢန့ၣ် နသုဆိကမိၣ်မ့ၢ်ဒီးတၢ်ကဘီယူၤတဘ့ၣ်ဒၣ် အကကွဲၢ် 700 လံဒီးနီၤ အဃိန့ၣ် အဘ့ၣ် 100 ဒၣ် ဒွးတဘၣ်လၢၤဘၣ်ဆ့ဃဲၤလီၤနီၤ အဝဲန့ၣ်န့ၣ်လၢပနၢ်ဟူဘၣ် ဒီးအမဲရကၤတဲဝဲဒၣ်လၢ ထီဘိန့ၣ် ကိးမုၢ်နံၤကိးမုၢ်နံၤန့ၣ် ကတ့ဂ့ၤထီၣ်ဝဲဒၣ် technology အကဘီယူၤလၢအဂ့ၤ အတၢ်စုတၢ်ကဝဲၤလၢအဂ့ၤ nuclear လၢအဂ့ၤ ကမၤအါထီၣ်ဝဲဒၣ် ထီဘိန့ၣ်လီၤ. အလီၢ်အိၣ်ကစီဒီဘၣ်မနုၤဃိဒ်သိးပတဲလီၤ အမဲရကၤန့ၣ် အဒုၣ်အဒါအါတပျးတစဲးဖိ အါန့ၣ်န့ၣ် ပှၤကိၢ်ကီၢ်ဂၤဒဲးဒီး အဝဲကဲဝဲဘိဃိသတးန့ၣ် လၢအနီၢ်ကစၢ်ထံကီၢ်ခီန့ၣ် ဘၣ်မၤဝဲဒၣ်ဂ့ၤတၢ်ဒီးအလီၢ်အိၣ်ဒီးဝဲဒၣ် ကစီဒီန့ၣ်လီၤ. အဃိသတးန့ၣ် အဝဲဒၣ်ထံကီၢ်လၢအဒုၣ်အဒါမ့ၢ်အိၣ် ဒီးအဒုၣ်အဒါမ့ၢ်အါန့ၣ် အမၤအါထီၣ်က့လၢအကသူဝဲဒၣ်လၢသုးသ့ၣ်ဒီးတၢ်စုကဝဲၤသ့ၣ်န့ၣ် အတကမၣ်ဘၣ် အဘၣ်ကစီဒီဒီးအဝဲဒၣ် ထံဖိကီၢ်ဖိန့ၣ် တမ့ၢ်လၢအမိၣ်သးတဲအါတၢ်ဆ့န့ၣ်ဘၣ် တတဲအါတၢ်တအါဘၣ်မ့ၢ်နီၤ နမ့ၢ်ကွၢ်န့ၣ် ထံကီၢ်တနီၤနီၤဒ်သိးလၢအဝဲ ပဟ့ၣ်တၢ်ဒိဒ်သိးကီၢ်ကၠီၣ်တဲၣ်တစဲးဖိနီၤ ကီၢ်ကၠီၣ်တဲၣ်န့ၣ် အဒုၣ်အဒါတအိၣ်ဘၣ် အိၣ်ကဲကဲန့ၣ်လီၤ အဝဲန့ၣ်န့ၣ် နတဲလၢအဒုၣ်ဒါလၢပယီၤတမ့ၢ်ဘၣ် အဒုၣ်ဒါတအိၣ်ဘၣ် တအိၣ်န့ၣ် အိၣ်အ့ၣ်ဆ့ဆ့လီၤနာ်က့ အပူၤကွံာ်န့ၣ် အပှ့ၤဝဲဒၣ်ကဘီထံလာ်ယ့ၣ်နီၤ အဝဲကီၢ်ကၠီၣ်တဲၣ်ကီၢ်ခိၣ်န့ၣ် အပှ့ၤဝဲဒၣ်ကဘီထံလာ်ဒ်သိးယတဲလၢအပူၤကွံာ်တဘျီလံ အဝဲဒၣ် marine န့ၣ်နီၤ submarine န့ၣ် ကဘီထံလာ်န့ၣ် အပှ့ၤမၤမနုၤလဲၣ်နီၤ တမ့ၢ်လၢအကဲဒိၣ်ကဲထီဘၣ်ကီၢ်ကၠီၣ်တဲၣ်န့ၣ်နီၤ အဝဲထံဖိကီၢ်ဖိဖှီၣ်သံဘၣ်မၤအီၤနီၤ နဆိကမိၣ်ပမၤလဲအီၤတၢ်န့ၣ် တနံၤမးန့ၣ် 1553 ပီၢ်လီၤနီၤ ကီၢ်ကၠီၣ်တဲၣ်န့ၣ်နီၤ အတထီၣ်ဘၣ် ထီၣ်မၤသးလၢနမ့ၢ်ကဲထီၣ်တၢ်ခိၣ်ကဲန့ၣ်ကီးမၤလွံၢ်ပီၢ်ဧါ ကဒံကဒါမ့ၢ်နီၤ အဃိန့ၣ် ပှၤဘၣ်မၤတၢ်နးရၣ် ပတဲလၢပှၤမၤငါအီၣ်တၢ်တကျးန့ၣ်မ့ၢ်နီၤ ပှၤမၤတၢ်လၢပဒိၣ်ပှၢ်န့ၣ် တမ့ၢ်လၢလဲၤဒိၣ်ထဲန့ၣ်ညါဘၣ် ဒီးအဝဲသူဝဲဒၣ်စ့သ့ၣ်တဖၣ်န့ၣ် လၢကလဲၤပှ့ၤဝဲဒၣ်ကဘီထံ ဒီးအဝဲလဲၤပှ့ၤဝဲဒၣ်ကဘီထံန့ၣ် အဝဲ ဟဲထဲအမိၢ်ပှၢ်လီၤ အစဲးတပၣ်ဘၣ် အလဲၤပှ့ၤတရူးဝဲဒၣ်နီၤ အန့ၣ်မ့ၢ်န့ၣ်တရူးတၢ်လီၤနီၤ အဝဲပှ့ၤဘၣ်ဒီး မ့ၢ်လဲၤပှ့ၤဘၣ်လၢအမဲရကၤတၢ်ဒီး အဝဲလီၤဝဲတန့ၢ်လၢၤဘၣ်ကညဲ လဲၤပှ့ၤဝဲဒီးဟဲက့ၤထဲအမိၢ်ပှၢ်အစဲးတပၣ်ဘျီ မၤဂ့ၤကဲလဲၣ်ဘၣ်ယတၢ်ကစီၣ်န့ၣ် နၢ်ဟူနၢ်ပှ့ၤလၢၤဘၣ် ဒီးအဝဲန့ၣ် တၢ်လီၤတူာ်လီၤကာ်ဖးအါညါတခါလၢအဝဲခိၣ်နၢ်တၢ်ဟူးတၢ်ဂဲၤဒီး နမ့ၢ်ကွၢ်တကပၤဟီဒ်ဒီး ထံဖိကီၢ်ဖိတဲဝဲဒၣ်လၢအလီၢ်တအိၣ်ဘၣ် အမ့ၢ်အလီၢ်တအိၣ်ဘၣ် တၢ်တမ့ၢ်လၢနဒုၣ်နဒါအိၣ်နီတပှ့ၤ နအိၣ်နမၤတၢ်န့ၣ်လၢခံလၢပျၢၤလံ တဒ်သိးလၢအမဲရကၤသ့ၣ်မတၤသ့ၣ် Iran Syria တၢ်ကျးန့ၣ်ဘၣ်မ့ၢ်နီၤ လၢန့ၣ်တရၢပတဲတ့ၢ်မး ဒုၣ်ဒါကွၢ်ဟုၣ်ကွၢ်စူၣ်အီၤ ပှၤဂုာ်န့ၢ်လီၤသး20 နီၤမ့ၢ်မ့ၢ်ယါ ပှၤလူၢ်သးဘၣ်သးပၢဟီၣ်ခိၣ်တဂၤဘၣ်သးပၢဟီၣ်ခိၣ်အဃိသတးန့ၣ် အလီၢ်အိၣ်မ့ၢ်နီၤ အဃိန့ၣ် တကမၣ်ဘၣ်နီၤ ဒီပုၢ်ဝဲၢ်လၢအိၣ်လၢအမဲရကၤတရၢန့ၣ်ဒီး ထဲးဒ်ထဲးဒ်ထဲးအါထီၣ်အါထီၣ်ကိးမုၢ်နံၤလီၤအဃိန့ၣ် ပသ့ၣ်ညါလီၤနီၤ ထဲးသ့ၣ်တဖၣ်န့ၣ်ဒီး ပှၤထံဖိကီၢ်ဖိမၤတၢ်တၢ်ခိတၢ်သွဲဒီးလဲၤဝဲဒၣ်လၢထံကီၢ်ပဒိၣ်ဒီးသူဝဲဒၣ်တၢ်အိၣ်ဆူၣ်အိၣ်ချ့ကျိၤသူဝဲဒၣ်လၢသုး ဒီးသူလၢသုးလၢတကမၣ်ဘၣ် ဂ့ၤကစီဒီလီၤနီၤ ယဆိကမိၣ်သးလၢတဟါညါတၢ်ကစီၣ်အိၣ်ပှဲၤအံၤလီၤ အိၣ်လီၤတဲာ်နီတခါလၢပျၢၤလဲၣ်နီၤ မ့ၢ်အိၣ်လီၤတဲာ်ဘၣ်ဖုးဒီး ယကဟဲက့ၤတဲပှဲၤလၢခဲမုၢ်ဆ့ၣ်န့ၣ်လီၤ. ကွၢ်ဝဲဒၣ် comment စဲးဖိ good evening ဘျါဖိ from Louisville, Kentucky. ဖးတဘၣ်ဒီး say hello, watch every day, thank you နီၤ. အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒိကနၣ်တၢ်ကစီၣ်တဟါညါအံၤ ပကထံၣ်လိာ်ကဒီးသးလၢတၢ်ကစီၣ်လၢခဲမုၢ်ဆ့ၣ်န့ၣ်လီၤ.